Hello ယကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January အသီ 22, 2022 နီၤ, မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ်နီၤ ယကပာ်ဖျါထီၣ်န့ၢ်ဝဲဒၣ်သုနီၤ တၢ်မၤသးလၢထံလီၢ်ကီၢ်ပူၤသ့ၣ်တဖၣ်နီၤ, ဒီးပနၢ်ဟူဘၣ်ဝဲဒၣ်တၢ်ကစီၣ်အါမးလၢပယီၤသုးဒၣ်ဝဲန့ၣ် မၤသံမၤဝီဝဲဒၣ်ပှၤကမျၢၢ်သ့ၣ်တဖၣ်နီၤ, လီၤသးဘၣ်ဒိဝဲဒၣ်ဒိၣ်မးနီၤ. ဒီးအဝဲအံၤန့ၣ်နီၤ လၢကရံၣ်နံၣ်ကီၢ်စဲၣ်ဒၣ်ဝဲန့ၣ်နီၤ ပှၤကညီဖိလၢပယီၤသုးမၤသံ, ပယီၤသုးမၤသံဝဲဒၣ်န့ၣ်နီၤ အိၣ်ဝဲဒၣ်အါမးမ့ၢ်နီၤ. ဒီးဖဲအံၤန့ၣ်နီၤ Kandawgyi Times တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, လၢကရံၣ်နံၣ်ကီၢ်စဲၣ် လွိုင်ကော်မြို့ ဖဲန့ၣ်နီၤ ပလီသဝီဖဲန့ၣ်န့ၣ်နီၤ တဲဒၣ် ပလီသဝီအဝဲန့ၣ်ကရၢမ့ၢ်နီၤ, ဒီတရိသဝီဖဲန့ၣ်န့ၣ်နီၤ ပယီၤသုးလၢအပာ်လီၤဝဲဒၣ်နီၤ အဝဲန့ၣ် အသုးကလၢၤလီၢ်ဖဲန့ၣ်န့ၣ်နီၤ မၤသံဝဲဒၣ်ပှၤသးပှၢ်နီၤ ပှၤလီၢ်ကဝီၤသးပှၢ် 68 နံၣ်တဂၤနီၤ မၤသံဝဲဒၣ်, မ့ၢ်ဝံၤန့ၣ်နီၤ ကွံာ်လီၤဝဲဒၣ်အစိၤလၢနီၤ တၢ်ကျိၤပူၤနီၤ. နကွၢ်စၢ်နီၤ, တၢ်အိၣ်မူန့ၣ်နီၤ သးသမူန့ၣ်ယါနီၤ တပာ်လုၢ်ပာ်ပှ့ၤဒၣ်နီတစဲးဘၣ်နီၤ, မၤသံဝဲဒၣ်နီၤ, မၤသံဝဲဒၣ်ပှၤကမျၢၢ်နီၤ, ဒ်သိးထွံၣ်ဖိထီဖိသ့ၣ်တဖၣ်ညီညီဖိလီၤနီၤ. လၢ 2023 နီၤ December အသီ 30 အနံၤန့ၣ်နီၤ တဲဝဲဒၣ်အမၤသံဝဲဒၣ်နီၤ ပှၤက့ၤထံၣ်က့ၤဝဲဒၣ်အစိၣ်မ့ၢ်နီၤ, ဒီးလၢလါ January အသီ 20 န့ၣ်နီၤ ပှၤမၤပျီက့ၤဝဲဒၣ်တၢ်ကန့ၣ်မ့ၢ်နီၤ, ပှၤလဲၤဟးဃုက့ၤ ပှၤမ့ၢ်ဂ့ၤ မၤပျီ နယ်မြေရှင်းလင်းရေး န့ၣ် ပှၤထံၣ်ဝဲဒၣ်နီၤ, တဲပယီၤသုးတပၤန့ၣ်နီၤ မၤသံဒၣ်ပှၤကမျၢၢ်သ့ၣ်တဖၣ်နီၤ အါမးနီၤ လၢကရံၣ်နံၣ်ကီၢ်စဲၣ်ဝဲဒၣ်ဖဲန့ၣ်နီၤ, လၢလါ January 2 သီဖဲန့ၣ်စ့ၢ်ကီးနီၤ လၢဒီတရိဒီစဲသဝီနီၤ ပှၤလီၢ်ကဝီၤဖိနီၤ သးစၢ်သၢဂၤစ့ၢ်ကီးနီၤ ပယီၤသုးန့ၣ်နီၤ ဖီၣ်န့ၢ်ဝဲဒၣ်နီၤ, မ့ၢ်ဝံၤန့ၣ် မၤအၢမၤနးဝဲဒၣ် ဟါလီၤခီဘၣ်န့ၣ် က့ၤပျၢ်လီၤကဒါက့ၤဝဲဒၣ်နီၤ, ဒီးလၢအပူၤကွံာ် 2021 December လီၢ်ခံကတၢၢ်တနွံန့ၣ်နီၤ လၢလွိုင်ကော်ဝ့ၢ်အမဲာ်ညါဖဲန့ၣ် ပလီသဝီဖဲန့ၣ်တပၤစ့ၢ်ကီးနီၤ ပှၤဂၤ 300 ဃၣ်ဃၣ်န့ၣ်နီၤ ပယီၤသုးဟဲထီၣ်ဝဲန့ၣ်နီၤ အဝဲသ့ၣ်ဘၣ်ဃ့ၢ်ထီၣ်စ့ၢ်ကီးဝဲဒၣ်နီၤ, ဒီးဆူညါတခါန့ၣ်နီၤ ပယီၤသုးန့ၣ်နီၤ ခးလီၤနါစိၤဝဲဒၣ်ကျိဖးဒိၣ်သ့ၣ်တဖၣ်နီၤ, ဒီးအဝဲန့ၣ်ဘၣ်ဝဲဒၣ်နီၤ, ဘၣ်ဝဲဒၣ်ပှၤခံဂၤနီၤ ဒီးအသံဝဲဒၣ်နီၤ, လၢလွိုင်ကော်မြို့နယ် ဒေါအူခူရပ်ကွက် ဖဲန့ၣ်နီၤ number 1 နီၤ ရပ်ကွက် နီၤ ကဝီၤဒ့မ့ၢ် ရပ်ကွက် န့ၣ်ကဲကဝီၤဒ့ဖဲန့ၣ်န့ၣ်နီၤ, ကျိဖးဒိၣ်ဘၣ်ဝဲဒၣ်န့ၣ် ပှၤလီၢ်ကဝီၤဖိသံဝဲဒၣ်ခံဂၤနီၤ, အဝဲန့ၣ်လါ January အသီ 20 ဂီၤခီန့ၣ် ဘၣ်တၢ်ထံၣ်န့ၢ်ဝဲဒၣ်နီၤ, ကဲထီၣ်ဝဲဒၣ်လၢတၢ်ခံမ့ၢ်နီၤ, အဃိသတးန့ၣ်နီၤ အသံလၢဖဲလဲၣ်ဆၢကတီၢ်ဒ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်, ဘၣ်ဆၣ်ဒီးနီၤ ပှၤထံၣ်လၢဂီၤခီန့ၣ် တဲဝဲဒၣ်လၢအစိၣ်န့ၣ် ဆိၣ်ထီဝဲဒၣ်လံနီၤ, ပှၤဆိကမိၣ်ဝဲဒၣ်လၢနီၤ ကဘၣ်ဝဲဒၣ်လၢတၢ်ခံလံၤလံၤနီၤ, ဒီးယထံၣ်ဝဲဒၣ်တၢ်ဂီၤလၢနီၤ အဝဲန့ၣ် ပာ်ထီၣ်ဝဲန့ၣ်နီၤ အဝဲတဂၤန့ၣ် ဘၣ်ဝဲဒၣ်လၢအကံၣ်ဒုၣ်နီၤ, ဒီးဒ်န့ၣ် အသွံၣ်ဟးထီၣ်အါတလၢနီၤ, ကဘၣ်လၢတၢ်ခံးတၢ်နၤကန့ၣ်နီၤ, တၢ်ဒုးတၢ်ယၤဆူၣ်ဒီးကျိသီၣ်ကန့ၣ်နီၤ, ဘၣ်သ့ၣ်သ့ၣ်ကိးတၢ်မၤစၢၤသ့ၣ်နသးသ့ၣ်တသ့ဘၣ်နီၤ, ဟဲတတုာ်ဘၣ်ဒ်လဲၣ်ဒ်လဲၣ်နီၤ, အဃိသတးန့ၣ် အသွံၣ်ဟးထီၣ်အါတလၢဘၣ်န့ၣ်န့ၣ် အသံဝဲဒၣ်နီၤ, ဒီးမ့မ့ၢ်ဝဲဒၣ်လၢအဝဲတဂၤဟီဒ်န့ၣ်နီၤ အဘၣ်ဝဲဒၣ်လၢအချၢဃ့ဖဲန့ၣ်နီၤ, အဝဲန့ၣ်ကျိဖးဒိၣ်အက့သ့ၣ်န့ၣ် အဘၣ်ညါအချၢဃ့ဒီတဘ့ၣ်န့ၣ် အပိာ်လံာ်ပိာ်က့ညါလီၤသးကညီၤမးနီၤ, အဃိသတးန့ၣ် အသံစ့ၢ်ကီးဝဲဒၣ်နီၤ, အဝဲန့ၣ်ကဲဝဲဒၣ်လၢလွိုင်ကော်နီၤ ကရံၣ်နံၣ်ကီၢ်စဲၣ်တပၤန့ၣ်မ့ၢ်နီၤ, ဒီးခဲအံၤန့ၣ်နီၤ ဆူညါတခါဒ်န့ၣ်နီၤ ကဲလၢတီအူခီပၤနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, လၢတီအူတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်နီၤ နဒ့ဘံၣ် ဒီးလၢလါ January 21 သီနီၤ, အဝဲန့ၣ် 21 သီလံမ့ၢ်နီၤ, အဝဲအတၢ်န့ၣ်နီၤ 2022 နီၤ, လၢအဝဲန့ၣ် တီအူကီၢ်ရ့ၣ်ဖဲန့ၣ်နီၤ, တီအူကီၢ်ဆၣ်နီၤ, အဝဲန့ၣ် တီအူန့ၣ် အကဲကီၢ်ရ့ၣ်မ့ၢ်ကီၢ်ဆၣ်လဲၣ်, ပှၤတဲတၢ်ကစီၣ်ဂ့ၤအံၤန့ၣ် အကဲခိၣ်နူာ်မၤတၢ်အါလၢၤဘၣ်နီၤ, လၢအဝဲန့ၣ်တီအူဖဲန့ၣ် ပယီၤသုးလၢအပာ်လီၤဝဲဒၣ်သးနီၤ, လၢဖဲန့ၣ်သ့ၣ်တဖၣ်န့ၣ် ကျဲမုၢ်ခိၣ်သ့ၣ်မ့ၢ်ဂ့ၤနီၤ, ကျဲကဆူးကတ့ၢ်မ့ၢ်ဂ့ၤနီၤ, ပှၤလၢအဟးဒိးဝဲဒၣ် cycle ပှၤလဲၤထီၣ်က့ၤလီၤတၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်စံးဝဲဒၣ်နီၤ, အဝဲသ့ၣ်စံးဝဲဒၣ်နီၤ, ဒီးလၢတီအူနီၤ ဒီးတၢ်ဒၣ်နီၤ ကျဲနီၤ, အဝဲန့ၣ် စစ်တောင်းမြစ် တိၤအခိၣ်ထီၣ်နီၤ လွံၢ်မံလၢ်ဖဲန့ၣ်န့ၣ်နီၤ, အဝဲသ့ၣ်စစ်ဆေးဝဲဒၣ်တၢ်နီၤ, ပှၤဟဲလီၤသ့ၣ်တဖၣ်န့ၣ် အဝဲသ့ၣ်စံးဝဲဒၣ်နီၤ, ဒီး ပှၤလၢအဟဲလီၤသ့ၣ်တဖၣ်န့ၣ်နီၤ လဲၤပှ့ၤအီၣ်တၢ်လီၤမ့ၢ်နီၤ, လဲၤပှ့ၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်ဒ်န့ၣ်လီၤနီၤ. ဒီးပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်သ့ဝဲဒၣ်ပှၤ cycle မ့ၢ်ဂ့ၤနီၤ, ဟံးဝဲဒၣ်ပှၤစ့မ့ၢ်ဂ့ၤနီၤ, အဝဲသ့ၣ်မၤဝဲဒၣ်ဒ်န့ၣ်အိၣ်စ့ၢ်ကီးနီၤ. ဒီးလၢအပူၤကွံာ်တနံၤန့ၣ်နီၤ တဲဒၣ်မုၢ်ဃ့ၢ်လီၤ 12 နၣ်ရံၣ်နီၤ, လၢသီအူရပ်ကွက် 20 ဖဲန့ၣ် ကူကူ မိတ္တူဆိုင်ရှေ့နီၤ, စံးတၢ်န့ၣ် ပှၤခီပံာ်ဒၣ်ဆိုင်နီၤ, ကူကူအမဲာ်ညါဖဲန့ၣ်နီၤ, ပယီၤသုးတဝဲန့ၣ်နီၤ လၢအကၤဝဲဒၣ်ကမျၢၢ်ဆ့ကူဆ့ကၤဒ်န့ၣ်လီၤန့ၣ်နီၤ အဂၤ 10 နီၤ, ဒီးအကၤဝဲဒၣ် uniform အဂၤ 10 နီၤ, ကပာ်ဃုာ်စ့ၢ်ကီးဝဲဒၣ်ဒီးအသုးခိၣ်န့ၣ်တဂၤနီၤ, ဒီးသိလ့ၣ်ခံခိၣ်ဒီး အိၣ်ပတုာ်ဝဲဒၣ်လၢနီၤ အိၣ်ပတုာ်ဝဲဒၣ်လၢ အဝဲန့ၣ် ဆိုင်မဲာ်ညါဖဲန့ၣ်နီၤ, ဒီးအဝဲန့ၣ် ပှၤလၢအကဲဝဲဒၣ်ဒ်သိးပှၤကၤဝဲဒၣ်ဆ့ကၤဒ်သိးအယၤသးသ့ၣ်တဖၣ်န့ၣ် ကဲဒၣ်ဒလၣ်သ့ၣ်တဖၣ်မ့ၢ်နီၤ, လၢအဟ့ၣ်ဝဲဒၣ်ပယီၤသုးတၢ်ကစီၣ်သ့ၣ်တဖၣ်နီၤ. တကးဒံးဘၣ်နီၤ လၢကညီကီၢ်စဲၣ်သံတောင်ဝေ 13 မံလးဖဲန့ၣ်နီၤ, ပယီၤသုးကျိၤနီၤ ယသခ နီၤ 3 နီၤ, အဝဲသ့ၣ်တဖၣ်န့ၣ်နီၤ ကိးနံၤဒဲးန့ၣ် အဝဲနုာ်လီၤဟးထီၣ်ဝဲဒၣ်နီၤ လၢ ဒူသဝီပူၤနီၤ လၢဝ့ၢ်ပူၤနီၤ ခိးဝဲဒၣ်က့နီၤ, ဒီးလၢအပူၤကွံာ် 17 သီအနံၤနီၤ သံတောင်ဒီးချၢၣ်လးကျဲဖဲန့ၣ်နီၤ သ့စ့တီၣ်သဝီဖဲန့ၣ်စ့ၢ်ကီးနီၤ, ပယီၤသုးစခါလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်ဟဲလီၤဒၢးထံန့ၣ် ပှၤမၤပိၢ်ထီၣ်စ့ၢ်ကီးဒၣ်မ့ၣ်ပိၢ်လၢအဝဲသ့ၣ်န့ၣ်နီၤ, အဝဲသ့ၣ်ဘၣ်ဒိဘၣ်ထံးစ့ၢ်ကီးဝဲဒၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်လၢနီၤ တီအူတပၤနီၤ, အဝဲန့ၣ်သုးက့ခံတပၤမ့ၢ်နီၤ တီအူန့ၣ်နီၤ တၢ်ကစီၣ်နီၤ. ဒီးဆူညါတခါန့ၣ်နီၤ လၢဝ့ၢ်ဖးအါတဝဲနီၤ, ဝ့ၢ်ဖးအါတဝဲဖဲန့ၣ်န့ၣ်နီၤ ပှၤသးစၢ်ယဲၢ်ဂၤတဝဲန့ၣ်နီၤ တဲဝဲဒၣ် ပလံးတဝဲ ပယီၤသုးအပလံးတဝဲလူၤဖီၣ်ဝဲဒၣ်နီၤ, လူၤဖီၣ်ဝဲဒၣ် ဒီးတဂၤန့ၣ်နီၤ တဂၤန့ၣ် တဲဝဲဒၣ် ကျိဘၣ်ဝဲဒၣ်အီၤနီၤ, ကျိဘၣ်ဝဲဒၣ်အီၤ, အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်ဖဲဖဲအံၤနီၤ. ဒီးလၢဖးအါနီၤ အမှတ် 6 ရပ်ကွက်မ့ၢ်နီၤ ကဝီၤဒ့ဃုဖဲန့ၣ်နီၤ မြနန္ဒာကျဲဖဲန့ၣ်န့ၣ်နီၤ အပူၤကွံာ်တနံၤလါ January 19 သီအနံၤနီၤ မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်န့ၣ်နီၤ ပယီၤသုးလၢအဝဲန့ၣ် အကဲဝဲဒၣ်ပလံး ပယီၤသုးတမ့ၢ် ပယီၤပလံးသ့ၣ်တဖၣ်နီၤ လဲၤဖီၣ်ဝဲဒၣ်နီၤ နုာ်လီၤဖီၣ်ဝဲဒၣ်ပှၤသးစၢ်ယဲၢ်ဂၤနီၤ, ဒီးအဝဲတဂၤန့ၣ် တဲဝဲဒၣ်လၢကျိဘၣ်ဝဲဒၣ်နီၤ, ကျိဘၣ်ဝဲဒၣ်အီၤ ဘၣ်လၢဖဲလဲၣ်အီၤဒ်န့ၣ် တၢ်တပာ်ဖျါထီၣ်လီၤတံၢ်လီၤဆဲးဘၣ်နီၤ. ဒီးပလံးအဖွဲ့သ့ၣ်တဖၣ်န့ၣ်နီၤ အနုာ်လီၤဝဲဒၣ်လၢဟံၣ်နီၤ တဖျၢၣ်တဖျၢၣ်နီၤ ဖီၣ်ဝဲဒၣ်ပှၤသးစၢ်အသးအိၣ်ဝဲဒၣ်နံၣ် 20 ထဲန့ၣ်နီၤ, ဒီးလၢ 1 မံးနံးအတီၢ်ပူၤန့ၣ်နီၤ ကါဟဲလီၤအါထီၣ် ပယီၤသုးကါဟဲလီၤအါထီၣ်ဝဲဒၣ်နီၤ, ပှၤလၢအထံၣ်ထွဲတၢ်န့ၣ်နီၤ တဲဝဲဒၣ်လၢ ငမျိုးတဂၤန့ၣ် ကျိဘၣ်ဝဲဒၣ်အီၤနီၤ, ဒီးပယီၤသုးသ့ၣ်နီၤ တီၢ်ဝဲဒၣ်အဝဲသ့ၣ် ပလံးန့ၣ်တီၢ်ဝဲဒၣ်အဝဲသ့ၣ်နီၤ, ဒီးပယီၤပလံးတဝဲန့ၣ်နီၤ ထူတကျးဝဲဒၣ်အသးနါပှၢ်လၢအခီၣ်ဖံးနီၤ, ဒီးတဲဝဲဒၣ်မ့ၢ်နီၤ ပှၤသးစၢ်တဂၤန့ၣ် အသးပ့ၤနီၣ်ဘၣ်သးနီၤ, ဒီးအဖီၣ်ဝဲဒၣ်သၢဂၤနာ်က့သ့ၣ်နီၤ တီၢ်ဝဲဒၣ်အီၤ ဆဲးထူဝဲဒၣ်လၢကျိနီၤ, ဒီးထူတကျးဝဲဒၣ်အီၤဒ်န့ၣ်သ့ၣ်တဖၣ်နီၤ, ဒီးပှၤလၢနီၤ အခးဘၣ်ဝဲတဂၤန့ၣ်နီၤ လၢအဟၢဖၢန့ၣ် အကပၤတပၤန့ၣ်နီၤ ဘၣ်ဝဲဒၣ်ကျိနီၤ, ဒီးမ့မ့ၢ်အိၣ်တ့ၢ်ဝဲဒၣ်ဝဲလွံၢ်ဂၤန့ၣ်နီၤ က့ၤကိးဝဲဒၣ်လၢဖးအါဝ့ၢ် ရဲစခန်း ဖဲန့ၣ်နီၤ, ပှၤသးစၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဒီသကိးနီၤ, ဒီးအိၣ်ဝဲဒၣ်လၢဟံၣ်တဖျၢၣ်နီၤ, ပကတဲတၢ်လၢအိၣ်သကိးဝဲဒၣ်ဒ်န့ၣ်ဆၢကတီၢ်န့ၣ်နီၤ ပယီၤသုးပလံးတဝဲနီၤ, ပယီၤပလံးတဝဲန့ၣ် ဟဲနုာ်လီၤဝဲဒၣ် ဒီးဖီၣ်ဝဲဒၣ်အဝဲသ့ၣ်တဖၣ်နီၤ, တဲဒၣ်ပှၤလၢအဟ့ၣ်ဝဲဒၣ်နီၤ တၢ်ကစီၣ်န့ၣ် ကဘၣ်မ့ၢ်ဝဲဒၣ်ဒလၣ်လီၤနီၤ, မ့ၢ်မတၤမတၤအီၤဒ်န့ၣ်နီၤ ပှၤတသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်နီၤ, အဃိသတးန့ၣ်နီၤ KNU ခိၣ်နၢ်သ့ၣ်တဖၣ်ထုးထီၣ်လီၤလံာ်တထံၣ်နီၤ, လၢအံၤန့ၣ်နီၤ ပှၤဟဲနုာ်လီၤဖီၣ်ဝဲဒၣ်နီၤ ပှၤကညီဖိနီၤ လၢဝ့ၢ်ဖးအါနီၤ ခးဘၣ်ဝဲဒၣ်ကပၤတဂၤနီၤ, သုတထုးထီၣ်လံာ်နီတဂၤယၤနီတဘ့ၣ်ယၤနီၤ, အဃိသတးန့ၣ် မ့ၢ်ဘၣ်ဃးတၢ်ကန့ၣ်အီၤဒ်န့ၣ် အုၣ်အါနီၤ, မ့ၢ်ဘၣ်ဃးလၢဒုၣ်ဒါသ့ၣ်မတၤသ့ၣ်သံလီၤဒိအီၤဒ်န့ၣ်နီၤ အဝဲသ့ၣ်အိၣ်တသ့အိၣ်တဘၣ်ဘၣ်နီၤ, ဆါလီၤကွံာ်နသုဟံၣ်လၢမဲဆီးန့ၣ် ဆါလီၤကွံာ်နသုဟံၣ်လၢယိၤကီၢ်န့ၣ် ဒီးလဲၤမၤဘူၣ်လီၤန့ၣ် သုပယီၤလၢအတအီၣ်ဘၣ် ပယီၤသုးလၢအတအီၣ်ဘၣ်အီဘၣ်တၢ်သ့ၣ်တဖၣ်န့ၣ်နီၤ ယအဲၣ်ဒိးစံးဝဲဒၣ်နီၤ. အဃိန့ၣ်နီၤ ပထံၣ်ဝဲဒၣ်နီၤ တၢ်ကဲထီၣ်ဝဲဒၣ်အါမးနီၤ, ပယီၤသုးတဖၣ်အံၤကိးမုၢ်နံၤမုၢ်နၤန့ၣ်နီၤ မၤသံမၤဝီပှၤကမျၢၢ်လီၤနီၤ. အဃိသတးန့ၣ် ပှၤကမျၢၢ်သ့ၣ်တဖၣ်နီၤ နကျဲလၢအဂၤတအိၣ်လၢၤဘၣ်နီၤ, အိၣ်ဒၣ်လီၤလၢနကဘၣ်ဟံးထီၣ်တၢ်စုကဝဲၤဒီးနကဘၣ်ထီဒါက့ၤလီၤနီၤ. ပှၤကမျၢၢ်လၢအကကွဲၢ်လၢကီၢ်ပယီၤပူၤန့ၣ်နီၤ မ့ၢ်ထီဒါဝဲဒၣ်ပယီၤသုးမီၤစိရိၤလၢအအိၣ်လီၤယဲၢ်ကလီၢ်ပူၤနီၤ, မ့ၢ်ယဲၢ်ကလီၢ်ခဲလၢာ်မးတအိၣ်ဘၣ်နီၤ, သ့ၣ်တဖၣ်န့ၣ်နီၤ တမၤနၢၤတၢ်န့ၣ်အလီၢ်တအိၣ်ဘၣ်နီၤ. အဃိသတးန့ၣ် ကဲထီၣ်ဝဲဒၣ်လၢကညီကီၢ်စဲၣ်နီၤ, ဘၣ်ဆၣ်ဒီးယအဲၣ်ဒိးစံးတၢ်န့ၣ် KNU ဒုးတၢ်ဂ့ၤတဒုးတၢ်ဂ့ၤ ပယီၤသုးန့ၣ် အကဟးမၤသံဝဲဒၣ်ပှၤကမျၢၢ်လီၤနီၤ. အဃိသတးန့ၣ် တဘၣ်သီၣ်ထီၣ်ဝဲဒၣ်နီတထံၣ်လၢ ပှၤကညီသ့ၣ်တဖၣ်သးလီတၢ်ဒုးတၢ်ယၤတဂ့ၤနီၤ. ပှၤအိၣ်လၢပှၤလီၢ်ပှၤကျဲန့ၣ် ပယီၤသုးန့ၣ် ဟဲဝဲဒၣ်နီၤ, ဟဲဖီၣ်ဝဲဒၣ် မၤသံဝဲဒၣ် မၤတရီတပါဝဲဒၣ်နီၤ, ဟဲဒွဲၣ်အူပှၤလီၢ်ပှၤကျဲ ဟဲတ့ထီၣ်ကျဲ ဟဲဆှၢလီၤအပျဲၢ်ဖိဘျီဖိအထွံၣ်သ့ၣ်တဖၣ်နီၤ. အဃိသတးန့ၣ်နီၤ တအဲၣ်ဒိးနၢ်ဟူဝဲဒၣ်လၢနီၤ ပှၤတဲလၢပှၤကညီသ့ၣ်တဖၣ်အဲၣ်တၢ်ဒုးတၢ်ယၤဘၣ်နီၤ, မတၤမးတအဲၣ်တၢ်ဒုးတၢ်ယၤဘၣ်နီၤ, ပှၤကမျၢၢ်ဘၣ်တူၢ်ဘၣ်တၢ်တဘၢဘၢညါနီၤ, ဘၣ်ဆၣ်ဒီးနီၤ တသ့ဘၣ်အဃိလီၤန့ၣ်နီၤ တၢ်ကဘၣ်ဒုးဝဲဒၣ်နီၤ. Okay, တၢ်ဘျုးဒိၣ်မးနီၤ, အဝဲန့ၣ်မ့ၢ်ဝဲဒၣ်လၢ တီအူန့ၣ် အမ့ၢ်ဝဲဒၣ်ကီၢ်ရ့ၣ် တၢ်ဘျုးနီၤ, ဘျီခီၣ်တဲအီၤန့ၣ် ဖးတၢ်ကစီၣ်ခါန့ၣ် နီၣ်ဘၣ်ခဲလၢာ်လီၤ, တဲအီၤန့ၣ်န့ၣ် သးပ့ၤနီၣ်ဝံၤကန့ၣ်မ့ၢ်နီၤ, တီအူန့ၣ်အကဲကီၢ်ရ့ၣ် ပယီၤမၤသံကညီဖိဘၣ်မနုၤလၢကညီခိၣ်နၢ်တထုးထီၣ်တသ့မဲာ်လဲၣ်. သုကိးတသ့မဲာ် ဖးကနၣ်မုာ်ဒၣ်လဲၣ် statement နီၤ, S, S မ့မ့ၢ်သၢဘၣ် statement နီၤ, အဃိသတးန့ၣ် statement S T နီၤ, ကဲဝဲဒၣ် statement နီၤ. တထုးထီၣ်ဝဲဒၣ်တသ့မဲာ်ဘၣ်နီၤ, လၢအံၤပှၤပှံၢ်ထီၣ်ဒၣ်လံဘၣ် တထုးထီၣ်တသ့မဲာ်နီတဘျီလဲၣ်. Okay, တၢ်ဘျုးနီၤ, ဒီးကလဲၤဝဲဒၣ်လၢခံကတၢၢ်န့ၣ် ထံဒိၣ်ကီၢ်လဲၢ်တၢ်ကစီၣ်ဒီးလီၤဆီဒၣ်တၢ်နီၤ, အဝဲန့ၣ် ပှၤအ့ရှါမုၣ်ဖိနီၤ, အဝဲန့ၣ် ပှၤ homeless လၢအကဲဝဲဒၣ် အဝဲန့ၣ် တၢ်ဖးသူတဂၤ ထွၣ်လီၤတဲာ်ဝဲဒၣ်နီၤ, ဆီၣ်လီၤတဲာ်ဝဲဒၣ်လၢ train track န့ၣ် အဝဲသံမ့ၢ်နီၤ, ယအဲၣ်ဒိးတဲဒၣ်တၢ်ဂ့ၢ်ဝဲန့ၣ်နီၤ, ပှၤလၢအိၣ်လၢဝ့ၢ် New York သ့ၣ် တၢ်လီၢ်သ့ၣ်တဖၣ်န့ၣ် ပလီၢ်သးနီၤ, ပှၤမၤသံမၤဒၢၣ်ဝဲဒၣ်ပှၤအ့ရှါဖိအါမးနီၤ, အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါ ပာ်ဃုာ်ဝဲဒၣ်ဒီး Kim Jong Un ပျးလီၤဝဲဒၣ်အကွဲးမ့ၢ်နီၤ. အိၣ်ဆူၣ်အိၣ်ချ့လီၤ. Okay, ဟ့ၣ်ဂံၢ်ဘါယၤလၢ thumbs up ကွဲးလီၤ comment, subscribe Daily Karen News Channel ဖီလာ်နီၤ, ပကခိးကွၢ်ဝဲဒၣ်မ့ၢ် KNU ခိၣ်နၢ်ကထုးထီၣ်ဒ်သတဲမဲာ်လၢအဝဲန့ၣ် ပယီၤသုးမၤသံဝဲကမျၢၢ်အသ့ၣ်ညါဘၣ်နီၤ, ဘၣ်သ့ၣ်သ့ၣ်တထုးထီၣ်န့ၢ်ဝဲ